ကဲ ကဲ ဂီၤနံၤဟါနၤလၢအဂ့ၤကဒီးကိးဂၤဒဲး, ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါဆ့သုကဒီးလၢတၢ်ကစီၣ်ခံယုၢ်ဖိကဒီးန့ၣ်လီၤ. တၢ်ကစီၣ်ဖိတတၢတယုၢ်န့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ ကညီကီၢ်စဲၣ်ရၤမတံတၢ်ပၢနီၤ, တၢ်ရ့လိာ်မုာ်လိာ်အတိၤနီၣ်ဂံၢ်ခံ ခီဖျိကညီဖီၣ်စုကဝဲၤ လဲၤကွံာ်လီၤဝဲဒီး drone အဃိ လီၤတဲာ်ပိၢ်ဖးထီၣ်ဒီး တၢ်သူၣ်ထီၣ်ဟးဂီၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်အတၢ်ကစီၣ်ဖိ, ဒီးခံယုၢ်တယုၢ်တခီန့ၣ်မ့ၢ်ဝဲဒၣ် ကညီကီၢ်စဲၣ်ရၤမတံဝ့ၢ်အပူၤ နီၣ်ဂံၢ်ယဲၢ် ယၤကွဲးနီၤ ယ့ၤပူၤတၢ်လီၢ် သီခါဖၠၣ် အလီၢ်ခံ ရီပၤဆးဃၢၤကါတခိၣ်လၢ အအိၣ်ဒီးတၢ်လီၤဆီအဃိ BGF ကိး KNA အပှၤတဖၣ် လဲၤသမံသမိးဝဲအဆၢကတီၢ်ပိၢ်ဖးထီၣ် တဘျီဃီအဃိ သံဝဲဒၣ်နွံဂၤတဘျီဃီဒီး ဘၣ်ဒိဘၣ်ထံးဝဲဒၣ်ခံဂၤအဂ့ၢ်အတၢ်ကစီၣ်ဖိန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ ခဲအံၤ ယကလဲၤဒီးပာ်ဖျါတဲဒုးသ့ၣ်ညါဆ့သုလၢတၢ်ကစီၣ်ဖိခံယုၢ်န့ၣ်လီၤ. ခဲအံၤ ပကလဲၤထိဆူတတၢတယုၢ်န့ၣ်လီၤ. ဒီးတၢ်ကစီၣ်ဖိတတၢတယုၢ်န့ၣ်စံးဝဲဒၣ် ဖဲတနံၤအံၤ လါကၠိၤလဲၤထီၣ်ဝဲ 26 သီနီၤ ကဘၣ်ဖဲ 12 နၣ်ရံၣ်အဘၢၣ်စၢၤဃၣ်ဃၣ်နီၤ ကညီဖီၣ်စုကဝဲၤကရူၢ်တဖုနီၤ လဲၤတ့ၢ်လီၤဝဲဒၣ် drone လၢ ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢနီၤ တၢ်ရ့လိာ်မုာ်လိာ်တိၤ နီၣ်ဂံၢ်ခံ အအိၣ်တၢ်လီၢ်ဃၢၤအဃိန့ၣ်နီၤ လီၤတဲာ်ပိၢ်ဖးထီၣ်ဒီးတၢ်သူၣ်ထီၣ်ဟးဂီၤ ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်န့ၣ် လီၢ်ကဝီၤလၢအအိၣ်ဘူးဖဲန့ၣ်တဂၤ ထံၣ်ဒီးစံးဝဲဒၣ်န့ၣ်လီၤ. ဒီးခီဖျိလၢခဲအံၤနီၤ မူခိၣ်သ့ၣ်တဖၣ်နီၤ ဆူးဝဲဒၣ်ပြဲးပြဲးပြဲးလၢတၢ်တတိၤသူၣ်ပာ်သးပူၤဘၣ်အဃိ ကညီဖီၣ်စုကဝဲၤကရူၢ်တဖုနီၤ ဟဲတ့ၢ်လီၤဝဲဒၣ် drone မ့ၣ်ပိၢ်အဃိန့ၣ်နီၤ လီၤတဲာ်ဝဲဒၣ်ဖဲဖဲန့ၣ် ဒီးပိၢ်ဖးထီၣ် ဒီးတၢ်သူၣ်ထီၣ်တဖၣ် ဟးဂီၤ အိၣ်ဝဲတကးဒံးဘၣ် တၢ်ဘၣ်ဒိဘၣ်ထံးစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးခီဖျိလၢနီၤ တၢ်တတိၤသူၣ်ပာ်သးပူၤဘၣ်ခဲခဲအံၤန့ၣ်နီၤ အဝဲဒၣ် ဖဲတၢ်ဟဲကွံာ်လီၤဝဲဒၣ်မ့ၣ်ပိၢ်ဆၢကတီၢ်န့ၣ်နီၤ မူခိၣ်စူၤဝဲဒၣ်စဲးပြဲးစဲးပြဲးအဃိန့ၣ်နီၤ တၢ်လဲၤကွံာ်လီၤဝဲဒၣ်ဒီးပိလီၤတဲာ်ထီၣ်ဒီးပိဖးထီၣ်ဝဲဖးဒိၣ်ကံ ဒီးကမျၢၢ်ဖဲအိၣ်ဘူးဖဲန့ၣ်သ့ၣ်တဖၣ်ဖုးဘၣ်အသး ဒီးတၢ်သ့ၣ်ညါဘၣ်ဝဲဒၣ်လၢ ကညီဖီၣ်စုကဝဲၤကရူၢ်တဖု လဲၤကွံာ်လီၤဝဲဒၣ်ဒီး drone အဃိန့ၣ် လီၤတဲာ်ပိၢ်ဖးထီၣ်ဒီးတၢ်သူၣ်ထီၣ်ဟးဂီၤဝဲဒၣ် တၢ်သူၣ်ထီၣ်သ့ၣ်တဖၣ်နီၤ ဟးဂီၤကွံာ်ဝဲဒၣ် ဒီးတကးဒံးဘၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်န့ၣ်နီၤ လီၢ်ကဝီၤဖိလၢတအဲၣ်ဒိးပာ်ဖျါမံၤဘၣ်ဖဲအိၣ်ဘူးဖဲန့ၣ်တဂၤ စံးဒီးပာ်ဖျါဝဲဒၣ်န့ၣ်လီၤ. ဒီးတကးဒံးဘၣ်ခီဖျိလၢ ဆၢကတီၢ်ခဲအံၤနီၤ ကညီကီၢ်စဲၣ်ရၤမတံ ကလံၤထံးနီၤ လၢဖလူဒီးမ့ၢ်လပး ဝီၤလ့ၤ ဒီး လ့က့ၢ်ကီၤတၢ်လီၢ်သ့ၣ်တဖၣ်နီၤ လၢကလံၤထံးတဖၣ် ခီဖျိလၢ ပယီၤသ့ၣ်တဖၣ်ဆှၢအါထီၣ်အပှၤနီၣ်ဂံၢ်အါအါဂီၢ်ဂီၢ် တကးဒံးဘၣ်ဃ့ဝဲတၢ်မၤစၢၤလၢ BGF လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်မုၢ်သိးအပှၤတကးဒံးဘၣ် DKBA လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဘိဘံပှၤသ့ၣ်တဖၣ် ပာ်ဖှိၣ်ထီၣ်အသး ဒီးမၤဝဲတၢ်ထီၣ်ဒုးတၢ်ဟူးတၢ်ဂဲၤအဃိန့ၣ်နီၤ တၢ်ဒုးစ့ၢ်ကီးကဲထီၣ်ဝဲဒၣ်လၢ ခံခီခံကပၤ ဖၢမုၢ်ဆူၣ်ဆူၣ်ကလၢၤအဂ့ၢ်န့ၣ်နီၤ တၢ်သ့ၣ်ညါဘၣ်အီၤန့ၣ်လီၤ. ဒီးခဲအံၤပကလဲၤဒီးဆူခံယုၢ်တယုၢ်, ခံယုၢ်တယုၢ်တခီန့ၣ်စံးဝဲလၢ ဖဲတနံၤအံၤ ကဘၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် ခိၣ်ဃၢၤဘၢၣ်ဆၢနီၤ ဖဲန့ၣ်ဆၢကတီၢ်နီၤ လၢကညီကီၢ်စဲၣ် ရၤမတံဝ့ၢ်အပူၤနီၤ နီၣ်ဂံၢ်ယဲၢ်အဝဲဒၣ် ကဝီၤယဲၢ် နီၣ်ဂံၢ်ကဝီၤယဲၢ်နီၤ အဝဲယ့ၤပူၤတၢ်လီၢ် သီခါဖၠၣ်အလီၢ်ခံ လၢအအိၣ်ဝဲဒီး ရီပၤကျိာ်တကျိာ် အဃၢၤကျဲမုၢ်ကပၤ ကါတခိၣ်လၢဘၣ်တၢ်ဟဲပာ်ပတုာ်အီၤလၢ တၢ်တသ့ၣ်ညါအီၤအထူးအထံးဒီး အိၣ်ဒီးတၢ်လီၤဆီဘၣ်အဃိန့ၣ် BGF ကိး KNA အပှၤသ့ၣ်တဖၣ် လဲၤသမံသမိးဒီးလဲၤဃုထံၣ်ဝဲ လဲၤသမံသမိးဝဲဆၢကတီၢ်န့ၣ်နီၤ ခီဖျိလၢ ပိၢ်ဖးထီၣ်ဝဲတဘျီဃီအဃိ ဖဲန့ၣ်သံဝဲဒၣ်နွံဂၤဒီးဘၣ်ဒိဘၣ်ထံးကွံာ်ဝဲဒၣ်ခံဂၤအဂ့ၢ်န့ၣ်နီၤ လီၢ်ကဝီၤဖိလၢအိၣ်ဖဲဘူးဘူးတံၢ်တံၢ်ဖဲန့ၣ်တဂၤစံးဒီးပာ်ဖျါဝဲဒၣ်န့ၣ်လီၤ. ဒီးကါတခိၣ် တၢ်တသ့ၣ်ညါအမံၤဘၣ် ခီဖျိလၢတၢ်ဟဲပာ်အီၤဖဲကျဲဘၢၣ်စၢၤအဃိန့ၣ်နီၤ BGF ကိး KNA အပှၤသ့ၣ်တဖၣ်ထံၣ်ဝဲဒီးတၢ်လီၤဆီဘၣ်အဃိနီၤ ဖဲန့ၣ်န့ၣ် လဲၤသမံသမိးဝဲတဘျီဃီ လၢတၢ်တပာ်သူၣ်ပာ်သးပူၤဘၣ်, ကါတခိၣ်န့ၣ်နီၤ အိၣ်ဖးထီၣ်ဝဲတဘျီဃီဒီး KNA အသုးဖိသ့ၣ်တဖၣ်န့ၣ်နီၤ ဘၣ်ဒိဘၣ်ထံးဒီးသံက့ၤဝဲဒၣ်တဘျီဃီနွံဂၤနီၤ. ဖဲပိၢ်ဖးထီၣ်ဆၢကတီၢ်န့ၣ်နီၤ ဘၣ်တဘျီဃီနီၤ KNA ပှၤသုးဖိတဖၣ် အခိၣ်သၣ်ဃံတိာ်ခီၣ်တိာ်နီၤ ဖျိးကွံာ်အခံအခီ ဒီးတကးဒံးဘၣ်သံဝဲနွံဂၤတဘျီဃီ, ဒီးဘၣ်ဒိဘၣ်ထံးကွံာ်ဝဲခံဂၤ, ဒီးဂုၤဂၤသ့ၣ်တဖၣ်န့ၣ်နီၤ သးသမူပူၤဖျဲးကွံာ်ဝဲဒၣ် အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်နီၤ လီၢ်ကဝီၤဖဲ လီၢ်ကဝီၤဖိအိၣ်ဖဲဘူးဖဲန့ၣ်တဂၤစံးဝဲဒၣ်န့ၣ်လီၤ. ခဲခဲအံၤနီၤ လၢတၢ်ကဲထီၣ်သးတၢ်ပိၢ်ဖးထီၣ်အလီၢ်န့ၣ် ပယီၤသုးပှၤဘၣ်မူဘၣ်ဒါသ့ၣ်တဖၣ် လဲၤဃိထံတမံတမူးဝဲဒၣ်ဘၣ်ဖဲလီၤအဂ့ၢ်န့ၣ်နီၤ တၢ်သ့ၣ်ညါဘၣ်အီၤန့ၣ်လီၤ. မ့မ့ၢ်လၢ KNA ပှၤလၢ လဲၤတမံတမူးဝဲကါတခိၣ်ဒီး ပိၢ်ဖးထီၣ်ဒီးသံကွံာ်ဝဲနွံဂၤ ဒီးဘၣ်ဒိဘၣ်ထံးခံဂၤန့ၣ် လၢသုးခိၣ်ဆ့ၣ်သူးတၢ်ကလုၢ်အဃိ ဖဲအံၤပှၤသ့ၣ်တဖၣ်အကၠိၣ်န့ၣ် ဘၣ်တၢ်က့ၤဆၢကွံာ်အီၤဆူ ရွှေကုက္ကိုတကပၤဒီး အဝဲ အဘၣ်ဒိဘၣ်ထံးခံဂၤစ့ၢ်ကီး တၢ်က့ၤဆၢကွံာ်အီၤ ဆူန့ၣ် ဆူရွှေကုက္ကိုတၢ်လီၢ်လံအဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိ ဟံၣ်ယုၢ်ဒု အိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.